ကဲ ဒီပုၢ်ဒီဝဲၢ်သ့ၣ် အဝဲအံၤ တၢ်ရဲၣ်တၢ်ကျဲၤကကတၢၢ်လီၤနီၤ. မုၢ်ကီၢ်န့ၣ် ပလဲၤဟ့ၣ်လီၤအဝဲဒၣ် ပှၤသုးဖိသ့ၣ်တဖၣ်န့ၣ် အတၢ်မၤစၢၤဝံၤလံ ဒီးစ့ဒၢန့ၣ်အိၣ်တ့ၢ်က့ၤတဘျုးကၠီညါ အဃိသတးဒီး ယဆိကမိၣ်လၢပကဘၣ်အးလီၤက့ၤလၢပသုးခိၣ် ဒံၣ်ငါစုပူၤနီၤ ဘၣ်ဃးဒီးအဝဲဒၣ်အိၣ်ဝဲဒၣ်တၢ်တခါအံၤ တဒၢခံကီၢ်န့ၣ် မ့ၢ်အိၣ်ဒံးပှၤတလၢာ်ကဲတဘၣ်ဘၣ်. ဟ့ၣ်လီၤပှၤသုးဖိလၢအလီၤပှဲၤလၢတၢ်တနီၤဒီး အဝဲဒၣ်ဘၣ်ဆၢထၢၣ်လၢနီၣ်တယၢ်ဖီလာ် ဘၣ်ကံမူဒါတၢ်ဒူၣ်န့ၣ်မ့ၢ်နီၤ. တၢ်တခါအံၤ အဝဲဒၣ်ဟ့ၣ်လီၤက့ၤနၤ မ့ၢ်ဘျီန့ၣ်ဒီး တၢ်တခါအံၤလၢပှၤက့ၤဂီၤတဂ့ၤဘၣ်သ့ၣ်တဖၣ်အဂီၢ် ဒီးယဆိကမိၣ်လၢအိၣ်တ့ၢ်တနီၤဒံးလၢမုၢ်ကီၢ်မး အဃိသတးဒီးပှၤလဲၤဟ့ၣ်က့ၤ စ့ဒၢလၢအိၣ်တ့ၢ်သ့ၣ်တဖၣ် မ့ၢ်ဘျီန့ၣ်နီၤ စ့အိၣ်တ့ၢ်က့ၤဝဲဒၣ် 35,065 ဘးတခါအံၤ အဝဲဒၣ် ပှၤမၢဟ့ၣ်လီၤက့ၤလၢနစုပူၤက့ၤဝဲဒၣ် တၢ်လၢအလိၣ်တၢ်လၢ အဝဲလီၤဖိသ့ၣ်တဖၣ်ဒီး နကွၢ်မၤပှဲၤက့ၤ အဃိသတးပစံးဘျုးဘၣ် အဝဲဒၣ်အဲၣ်ဒိၣ်စိ ဒီးတမူတကိးသ့ၣ်တဖၣ် PC မိၢ် PC JB ကပြုစ့ ဒီးပှၤလၢတပာ်ဖျါမံၤဘၣ်သ့ၣ်တဖၣ် မံၣ်စနိ ယါဖီဆှံပှ့ၢ် အဲၣ်ဒံၣ်သီ သရၣ်အဲၣ်ထံကီၢ် မုၢ်ဂၤတ့ၢ်စ့ ဒီးပှၤဟံၣ်ဖိဃီဖိ ဒီးတံဖိနံၤ တံအဲၣ်တီ ဘျီန့ၣ်ကၠီတိာ်တိာ် ဘျီန့ၣ်ဖံဘိၣ် ပှၤသ့ၣ်တဖၣ်ပစံးဘျုးစံးဖှိၣ်ဘၣ်သုဒိၣ်မး လီၤဆီဒၣ်တၢ်ပဝဲဒၣ်မုၢ်ဂၤ PC မိၢ် အဝဲဒၣ်လၢတၢ်မၤစၢၤတဘျီညါ အဝဲဒၣ်မၤစၢၤဝဲဒၣ်ပှၤသုးဖိလၢအက့ၢ်ဂီၤ ဘၣ်ဒိသ့ၣ်တဖၣ်နီၤ ခဲလၢာ် 43 ဂၤ အဝဲဒၣ်မၤဝဲဒၣ် အဖိပသရ့နီၤ လီၤဘၣ်ယၤတဲဝဲဒၣ် အဖိပသရ့အဃိသတးန့ၣ်ဒီး အဝဲဒၣ်ဘၣ်သး မၤဘူၣ်မၤတီၢ်တၢ်စ့ၢ်ကီးန့ၣ်လီၤ. ကဲ အဲၣ်ဒိးတဲတၢ်မံၤမံၤအသုးဖိ လၢမုၢ်တနံၤညါ ပစံးဘျုးစံးဖှိၣ်ဘၣ်ပ တဲမ့ၢ်နီၤ မုၢ်ဂၤ PC မိၢ် မုၢ်ဂၤ PC မိၢ် ဒီး ပဝဲဒၣ်နံၣ်လၢမၤကျိၤတၢ်မုၢ်နံၤအီၤဒီး ပစံးဘျုးဒိၣ်မး လၢတၢ်မၤစၢၤမၤ တၢ်မၤစၢၤမၤတၢ်ဘၣ်ဘျီဖှိၣ်လၢ ပပှၤသုးဖိအက့ၢ်ဂီၤတလၢပှဲၤသ့ၣ်တဖၣ် ဒ်သိးဝဲကဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့ ကလၢကပှဲၤ ကပူၤဖျဲးအသးကီတၢ်ခဲ တၢ်နးတၢ်ဖှီၣ်န့ၣ် ပစံးဘျုးဒိၣ်မး လၢမုၢ်တနံၤညါဒီးကစၢ်ယွၤ ကဆိၣ်ဂ့ၤသုထီဘိလီၤ. ဒီးဃုာ်ဒီးပသရၣ်အဲၣ်ဒိၣ်စိ ဒီးတမူတကိးလၢဟ့ၣ်တၢ်မၤစၢၤလၢပသုးဖိသ့ၣ်တဖၣ် ဒီးလၢအဝဲဝဲမ့ၢ်နံၣ်ဒိၣ်နံၣ်ထီအဃိန့ၣ် ပစံးဘျုးသုဒိၣ်မး ဒီးသုဝဲကပူၤဖျဲးဒီးတၢ်ကီတၢ်ခဲ တၢ်အိၣ်ဆူၣ်အိၣ်ချ့ တၢ်တတၢတနၤသ့ၣ်တဖၣ် ဒီးကအိၣ်ဒီးတၢ်အိၣ်ဆူၣ်အိၣ်ချ့ကိးနီၢ်ဂၤဒဲး မ့ၢ်တၢ်စံးဘျုးတဘိလီၤ. ဒီးတကးဒီး ပစံးဘျုးသု ဒီးပလိၣ်ဒံးသုတၢ်မၤစၢၤခါဆူညါ လၢကဟဲသ့ၣ်တဖၣ်န့ၣ်ဒီး ပစံးဘျုးသုဒိၣ်မး လၢမုၢ်တနံၤညါ ပစံးဘျုးစံးဖှိၣ်ဘၣ်သု ပစံးဘျုးမ့ၢ်ဒီး ပစံးဘျုးဘၣ်ယၤအဃိန့ၣ် အဲၣ်ဒိးတဲဝဲလီၤ တၢ်ဘျုး မ့ၢ်အဝဲန့ၣ် မ့ၢ်ဝဲဒၣ်ပသုးခိၣ်အတၢ်ကတိၤစံးဘျုးစံးဖှိၣ်က့ၤဝဲဒၣ် ဒီးပစံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးဒိၣ်မး တနံၤညါအံၤ ပကမၤကတၢၢ်က့ၤတၢ်ဂ့ၢ်တခါအံၤလီၤ. တၢ်ဘျုးလီၤ.